ဒီပုၢ်ဝဲၢ်မိၢ်ပၢ်သရၣ်သမါခဲလၢာ်သ့ၣ်သု, ဝံၤန့ၣ်ဟါလၢအဂ့ၤကိးဆၢကတီၢ်ဒဲး, တဘျီလၢ်လၢ်ဖဲလၢသုနုာ်လီၤကွၢ်ဝဲဒၣ်ကီၢ်ဟံၣ်ဖိဃီဖိတၢ်ကစီၣ်သနၢၣ်န့ၣ်လီၤ. သးအိၣ်ဆၢဂ့ၤဆၢဝါဘၣ်က့ၤသုလၢသုကပှဲၤဒီးတၢ်အိၣ်ဆူၣ်အိၣ်ချ့တၢ်ဂံၢ်တၢ်ဘါ, ဒီးစံးဘျုးဘၣ်က့ၤစ့ၢ်ကီးသုတဂၤဒီးကိးဒံနီၢ်ဒဲး, လၢသုကွၢ်, သုဟ့ၣ်ဂံၢ်ဘါဝဲဒၣ်ကီၢ်ဟံၣ်ဖိဃီဖိတၢ်ကစီၣ်သနၢၣ်န့ၣ်လီၤ. ဒီးတနံၤညါအံၤန့ၣ် အဲၣ်ဒိးတဲပၠးကဒီးသု တၢ်ကစီၣ်သီတခါနီၤ, အဝဲအံၤဒုး တၢ်ကစီၣ်တခါအံၤန့ၣ် အခိၣ်တီန့ၣ်တဲဝဲဒၣ်, အဝဲဘၣ်ဃးဒီးလၢကီၢ် US နီၤ, လၢအမၤသးလၢတကတီၢ်အံၤ, တဲအခိၣ်တီန့ၣ်တဲဝဲဒၣ်နီၤ, Indiana ပိာ်မုၣ်တဂၤန့ၣ်နီၤ, အဝဲန့ၣ်ဒီး တၢ်လိာ်ဘၢလိာ်ကွီၢ်အီၤ ခီဖျိလၢအဝဲမၤသံဝဲဒၣ်အဝၤ ဒီး ဒီၣ်တဲာ်ကွံာ်ဝဲဒၣ်အစိၣ် လၢအကုၢ်အကျီန့ၣ်လီၤ. အဝဲအံၤဒုးနီၤ ဘၣ်ဃးဒီးလၢ ဟံၣ်ဖိဃီဖိနီၤ, ဘၣ်ဃးဒီးလၢနီၢ်ဒီမိၢ်ဝၤ, အဝဲအံၤတၢ်ကစီၣ် ပိာ်မုၣ်တဂၤအံၤနီၤ, အဝဲ မၤဝဲဒၣ်အဝၤ ခးသံဝဲဝံၤ ကျီတဲာ်ဝဲအကုၢ်အခီ, အဝဲအံၤပကတဲပၠးသု ဘၣ်ဃးဒီးလၢတၢ်ဂ့ၢ်တၢ်ကျိၤသ့ၣ်တဖၣ်နီၤ, အဝဲဒုးတမ့ၢ်တၢ်ကစီၣ်လၢအမုာ်ဘၣ်နီၤ, ဘၣ်ဆၣ်ဒီးတၢ်လၢအကဲထီၣ်သးသ့ၣ်တဖၣ်နီၤ, ပကတဲပၠးသု ဒ်သိးဒီးသုကနၢ်ပၢၢ်ထွဲ သုကသ့ၣ်ညါအသးနီၤ, တၢ်လၢဟီၣ်ခိၣ်တဘ့ၣ်အံၤချၢ တၢ်ကဲထီၣ်သးတၢ်မၤသးနီၤ, လၢ ဟံၣ်ပူၤဃီပူၤမ့ၢ်ဂ့ၤ, နီၢ်ဒီမိၢ်ဝၤဘၢၣ်စၢၤမ့ၢ်ဂ့ၤနီၤ, အဝဲတၢ်ကဲထီၣ်သးသ့ၣ်တဖၣ် ပကတဲပၠးသုန့ၣ်လီၤ. နီၤ အဝဲအံၤနီၤ တၢ်ဂ့ၢ်တၢ်ကျိၤနီၤ, အဝဲဘၣ်ဃးဒီးလၢ တၢ်မုၣ်ပှၢ်တဂၤန့ၣ်နီၤ, အဝဲ တၢ်မုၣ်ပှၢ်တဂၤအံၤနီၤ, အဝဲနီၤ တၢ်လိာ်ဘၢလိာ်ကွီၢ်အီၤနီၤ, ခီဖျိလၢအဝဲမၤသံဝဲဒၣ်နီၤ, အမၤသံဝဲဒၣ်အဝၤဝံၤလီၤန့ၣ်နီၤ, ကျီကွံာ်ဝဲဒၣ် အစိၣ်နီၤ, အသံစိၣ်န့ၣ်နီၤ, လၢအကုၢ်အကျီ ဘျီန့ၣ်နီၤ, အဝဲ ပာ်ဝဲဒၣ်နီၤ, အကုၢ်အကျီသ့ၣ်တဖၣ်န့ၣ်နီၤ, ပုၢ်နုာ်ဝဲဒၣ်လၢ ထၢၣ်ပူၤနီၤ, အကဲဒ်ထၢၣ်ဝဲကၠီၤဝဲလၢစုနီၤ, ပှၤကညီဒီဂၤန့ၣ် နပုၢ်နုာ်လၢထၢၣ်ကၠီၤစုနီၤ, ပူၤအီၤဒုးနီၤ, အဝဲအံၤဒုးကတကြၢးဘၣ်သ့ၣ်သ့ၣ်နီၤ, အဃိန့ၣ်အီၤဒုးဒီးအဝဲ ကျီတဲာ်န့ၢ်ဝဲတကုာ်တကုာ်နီၤ, ကျီတဲာ်ဝဲဒၣ်နီၤ, ဒီးအဝဲ ဒီးတဲစ့ၢ်ကီးဝဲဒၣ်နီၤ, ဒီးအဝဲ ဃ့ဝဲဒၣ်တၢ်မၤစၢၤလၢအဖိနီၤ, လၢအညါ မ့ၢ်အဖိလၢအတမ့ၢ်ပှၤလၢအဒိၣ်တုာ်ခိၣ်ပှဲၤသ့ၣ်တဖၣ် လၢအတၢ်ကမၤစၢၤအီၤန့ၣ်လီၤ. နီၤ ဒီးတၢ်ပိာ်မုၣ်တဂၤအံၤန့ၣ်နီၤ, အဝဲ တကတီၢ်န့ၣ်နီၤ, အဝဲဘၣ်တၢ်အီၣ်လီးအီၤ, ဘၣ်တၢ်အီၣ်လီးအီၤခီဖျိလၢအဝဲ အမၤသံဝဲဒၣ်အဝၤက့ၤနီၤ, ဒီးတကးဘၣ်မဲာ်ညါ အဝၤစိၣ်န့ၣ်နီၤ, ကျီဝဲလၢအကုၢ်အကျီ ဒီးတၢ်အီၣ်လီးအီၤက့ၤ, ဒီးအဂၤတခါနီၤ, ခီဖျိလၢအဖိန့ၣ်နီၤ, တမ့ၢ်ပှၤလၢဒိၣ်တုာ်ခိၣ်ပှဲၤဒံးဘၣ်နီၤ, ခီဖျိလၢ အိၣ်ဝဲဒၣ် 16 နံၣ်ဆူဖီလာ်အဃိန့ၣ်နီၤ, အဝဲ တၢ်အီၣ်လီးစ့ၢ်ကီးလၢတၢ်ဂ့ၢ်ဝဲအံၤအဃိနီၤ, အဝဲပာ်ဃုာ်ပာ်ဂီၢ်စ့ၢ်ကီးနီၤ, ဒီးလၢအဝဲန့ၣ်ဒီး ခီဖျိလၢတပာ်လုၢ်ပာ်ပှ့ၤဝဲဒၣ်တၢ်သံစိၣ်အဃိန့ၣ်နီၤ, ပှၤအီၣ်လီးဃုာ်စ့ၢ်ကီးနီၤ, အဝဲန့ၣ်နီၤ, အဝဲတၢ်ကစီၣ်တၢ် ပှၤပာ်ဖျါထီၣ်ဝဲနီၤ, ဘၣ်ဃးဒီးလၢတၢ်မုၣ်ပှၢ်တဂၤအံၤနီၤ, တကတီၢ်ညါအံၤနီၤ, အဝဲဘၣ်တၢ်အီၣ်လီးအီၤနီၤ, ဘၣ်တၢ်ဟံးန့ၢ်အီၤဂ့ၢ်ဝီ ခီဖျိလၢအမၤသံဝဲဒၣ်အဝၤ ဒီးဒီၣ်တဲာ်ဝဲဒၣ်န့ၣ်လီၤ. နီၤ အဝၤန့ၣ်နီၤ, အဝဲမၤသံဝဲဒၣ်အဝၤဖဲ တနွံညါ ဖဲပူၤကွံာ်မဟါတနွံ Sunday နီၤ, အဝဲ ဒီးဖဲလၢ Monday တနံၤန့ၣ်နီၤ, အဝဲန့ၣ်ဒီး တၢ်အီၣ်လီးက့ၤအီၤနီၤ, တၢ်ဖီၣ်အီၤနီၤ, ဘၣ်မနုၤလဲၣ်နီၤ, အဝဲ န့ၣ်နီၤ, အဝဲ ခီဖျိလၢအမၤသံဒၣ်အဝၤအဃိန့ၣ်နီၤ, အဝဲန့ၣ်ဒီး ပၢၤကီၢ်သ့ၣ်တဖၣ်နီၤ ဖီၣ်က့ၤအီၤ, ဒီး ဖဲလၢတၢ်မၤသးဆၢကတီၢ်န့ၣ်နီၤ, ဖဲလၢအဝဲမၤသံဝဲဒၣ် အဝၤန့ၣ်နီၤ, တၢ်မုၣ်ပှၢ်တဂၤန့ၣ်နီၤ, အဝဲအဝၤအိၣ်ဝဲဒၣ်ခံဂၤနီၤ, အိၣ်ဝဲဒၣ်ဝၤသးပှၢ်တဂၤ ဝၤဖိသၣ်တဂၤနီၤ, ကိးလၢ X နီၤ, ဖဲလၢအဝဲမၤသံဝဲဒၣ်နီၤ အဝဲမၤသံဝဲဒၣ်အဝၤဖိသၣ်ဝံၤအလီၢ်ခံန့ၣ်နီၤ, အဝဲကိးဝဲဒၣ်အဝၤသးပှၢ်နီၤ, အဝဲကိးဝဲဒၣ်အဝၤသးပှၢ်လၢကဟဲဝဲဒၣ်ဆူအဟံၣ်နီၤ, ဘၣ်မနုၤလဲၣ်နီၤ, အဝဲတဲဝဲဒၣ်လၢနီၤ, သးဝၤလၢခဲခဲတဂၤန့ၣ်နီၤ ခီဖျိလၢအတၢ်မၤဆူးမၤဆါဝဲဒၣ် အဒံၣ်အဖိန့ၣ်လီၤနီၤ. ဒီးဖဲလၢ အဝၤ အအိၣ်ဖဲနီၤ ဖဲလၢအဝၤသးပှၢ် ဟဲတုၤဝဲဒၣ်လၢအဟံၣ်ဆၢကတီၢ်န့ၣ်နီၤ အဝဲန့ၣ်နီၤ တၢ်ပိာ်မုၣ်တဂၤန့ၣ်နီၤ ခးသံက့ၤအဝၤလၢခဲခဲတဂၤ အဝၤဖိသၣ်တဂၤန့ၣ် မၤသံဝဲဝံၤလံနီၤ ဒီးအဝဲဒုးနဲၣ်ဝဲလၢအကၠိၣ်နီၤ ဒုးနဲၣ်ဝဲအကၠိၣ် ဒီး ပာ်ဝဲ အပာ်ဝဲလၢ closet ပူၤနီၤ လၢအဖိမုၣ်ခါပူၤ ပာ်လၢ closet ပူၤနီၤ ဒီးအဝဲမၢစ့ၢ်ကီးနီၤ အဝၤသးပှၢ်လၢ အတၢ်ကမၤစၢၤလၢ ကသုးကွံာ်နီၤ တၢ်သံကၠိၣ်တဂၤအံၤနီၤ ဘၣ်ဆၣ်ဒီးနီၤ အဝၤသးပှၢ်န့ၣ်နီၤ အဝဲသမၢဝဲဒၣ် ဒ်သိးဒီး ကမၤစၢၤဝဲနီၤ ဘၣ်မနုၤလဲၣ်နီၤ တၢ်လၢပှၤသံကၠိၣ်နမ့ၢ်လဲၤဖီၣ်န့ၣ်နီၤ ဘၣ်သ့ၣ်နီၤ စုကံၢ်ခီၣ်တိၤနီၤ ကပာ်ဃုာ်ပာ်ဂီၢ်အဃိ လၢတၢ်ဂ့ၢ်ဝဲန့ၣ်အဃိန့ၣ်နီၤ အဝၤသးပှၢ်န့ၣ်နီၤ တကနၣ်ဃုာ်ဘၣ်နီၤ အဝၤသးပှၢ်န့ၣ် တအဲၣ်ဒိးကမၤဃုာ်ဝဲဘၣ်နီၤ အဃိန့ၣ် အဝၤသးပှၢ်ဒုးဒီး သမၢဝဲလၢကမၤစၢၤအီၤန့ၣ်လီၤနီၤ ဒီးအဝၤသးပှၢ် တဲအီၤနီၤ ဒီးအဝဲ အဝၤသးပှၢ်မၢတၢ်က့ၤဆၢကဒါက့ၤလၢ Michigan လၢ Michigan နီၤ ဒီးအဝဲန့ၣ်ဒီး အက့ၤဆၢက့ၤအဝၤသးပှၢ်လၢ Michigan နီၤ လီၤဖဲလၢအဝဲသ့ၣ်က့ၤဝဲဒၣ်လၢကျဲနီၤ ဖဲလၢအဝဲသ့ၣ်နီၣ်ကါဆၢကတီၢ်န့ၣ်နီၤ ဒီးတၢ်ပိာ်မုၣ်တဂၤန့ၣ်နီၤ တဲဝဲဒၣ် သးဝၤဖိသၣ်အံၤန့ၣ်နီၤ သးခးသံအီၤနီၤ ခီဖျိလၢအဝဲန့ၣ်ဒီး မၤဒၢၣ်ဝဲဒၣ်သးဖိမ့ၢ်ဂ့ၤ အမၤဒၢၣ်ဝဲသးမ့ၢ်ဂ့ၤနီၤ လၢတၢ်ဂ့ၢ်ဝဲန့ၣ်အဃိန့ၣ်နီၤ သးခးသံကွံာ်အီၤန့ၣ်လီၤနီၤ ဒီးဖဲလၢနီၤ အဝဲလဲၤပာ်လီၤကွံာ်ဝဲဒၣ်နီၤ အဝၤသးပှၢ်ဝံၤလီၢ်ခံနီၤ အဝဲတၢၤကွံာ်ဝဲဒၣ်စ့ၢ်ကီးအကျိနီၤ အဝဲအံၤ ဘၣ်ဃးဒီးလၢ အကပာ်ခူသူၣ်ဝဲဒၣ်နီၤ တၢ်ဂ့ၢ်တၢ်ကျိၤသ့ၣ်တဖၣ်အံၤနီၤ ဒ်သိးဒီး ပှၤသုတထံၣ်န့ၢ် အကျိသ့ၣ်တဖၣ်တဂ့ၤနီၤ နာ်က့န့ၣ်နီၤ အဝၤသးပှၢ်န့ၣ်နီၤ အဝဲကိးဝဲဒၣ် 911 နီၤ ဒီးတဘျီန့ၣ်နီၤ ပလံးန့ၣ်နီၤ အဝဲလူၤဃုဂ့ၤတၢ်ပိာ်မုၣ်ပှၢ်တဂၤန့ၣ်နီၤ ပလံးလူၤဃုဂ့ၤတၢ်ပိာ်မုၣ်ပှၢ်တဂၤန့ၣ်နီၤ ဒီးအဝဲထံၣ်န့ၢ်ဝဲဒၣ်တၢ်ပိာ်မုၣ်ပှၢ်တဂၤန့ၣ် ဝံၤလီၢ်ခံနီၤ အဝဲလဲၤဃီၤဒီးသမံသမိးသံကွၢ်ဝဲဒၣ်တၢ်ပိာ်မုၣ်ပှၢ်တဂၤန့ၣ် ဒီးတၢ်ပိာ်မုၣ်တဂၤန့ၣ် အဝဲ စးထီၣ်ဟီၣ်ဝဲဒီးတဲဒၣ်နီၤ သုန့ၣ်သုတသ့ၣ်ညါတၢ်နီတမံၤဘၣ်နီၤ တဲဝဲနီၤ သုတသ့ၣ်ညါတၢ်နီတမံၤဘၣ်နီၤ အဝဲန့ၣ်တီၢ်သးမး တဲဝဲ တဲလၢအဝၤဖိသၣ်န့ၣ် တဲလၢအတၢ်တီၢ်အီၤနီၤ ဒီးဖဲလၢ အဝဲပှၤကိး interview အီၤနီၤ အကိးသမံသမိးအီၤလၢ ပှၤဘၣ်မူဘၣ်ဒါဆၢကတီၢ်န့ၣ်နီၤ ဒီးအဝဲအၢၣ်လီၤဝဲဒၣ်လၢနီၤ သးဝၤန့ၣ်သးခးသံအီၤနီၤ ဒီး တဲဝဲနီၤ သးခးသံအီၤခီဖျိလၢအဝဲဒီးအဝၤ အဝၤဖိသၣ်န့ၣ်နီၤ အဝဲတၢ်အ့ၣ်လိာ်ဆိးက့လိာ်နီၤ တၢ်တဲအါလိာ်သးအိၣ်ထီၣ်အဃိန့ၣ်နီၤ သးခးသံအီၤန့ၣ်လီၤနီၤ ဒီးတဲစ့ၢ်ကီးဝဲဒၣ်နီၤ ဖဲလၢသးဟဲက့ၤလၢဟံၣ်ဆၢကတီၢ်န့ၣ်နီၤ သးဖိတဲဝဲဒၣ်လၢနီၤ သးဝၤန့ၣ်နီၤ တၢ်မၤဒၢၣ်သး အဖိတဲ အဝဲပာ်ဖျါထီၣ်ဝဲနီၤ အဝဲတဲဒၣ်လၢ သးဖိတဲပၠးသးလၢနီၤ သးဝၤန့ၣ်နီၤ မၤဒၢၣ်ဝဲဒၣ်သးဖိအဃိန့ၣ်နီၤ အဝဲအံၤ ဒီးအဝဲန့ၣ်ဒီး ခီဖျိလၢ အဝဲ တဲဝဲဒၣ်နီၤ လီၤ အဝဲန့ၣ်ဒီး အဝဲသ့ၣ်ခံဂၤလၢအဘၢၣ်စၢၤန့ၣ်နီၤ အဝဲ တၢ်ဘၣ်ဂံာ်ဂူာ်အိၣ်ထီၣ်နီၤ တၢ်တဲအါလိာ်သးအိၣ်ထီၣ်နီၤ အဝဲအံၤနီၤ တဲဝဲဒၣ်နီၤ ဖဲလၢသးတဲအါလိာ်သးဆၢကတီၢ်န့ၣ်နီၤ တဲဝဲဒၣ် သးဝၤဖိသၣ်န့ၣ်နီၤ အတၢ်စံၣ်သးကိး တဲဝဲဒၣ်လၢအတၢ်ဘံးသးကိးနီၤ ဒီးအဝဲတၢ်ပျၢ်လီၤသးဝံၤနီၤ သးဆိကမိၣ်လၢအကလဲၤဟးဝဲဒၣ်လၢ အကလဲၤဟး ကဟးဂီၤလၢယံၤ ဘၣ်ဆၣ်ဒီးနီၤ အတၢ်ဟဲသုးဘူးအီၤသး အတၢ်ဟဲဘူးအီၤသးဆူသးအိၣ်နီၤ လၢတၢ်ဂ့ၢ်ဝဲန့ၣ်အဃိန့ၣ်နီၤ သးခးသံကွံာ်အီၤနီၤ အဝဲတဲဖျါထီၣ်ဝဲဒၣ်လၢပှၤသုသမံသမိးအီၤနီၤ ပှၤသံကွၢ်အီၤဆၢကတီၢ်န့ၣ်လီၤနီၤ ဒီးအဝဲ တဲစ့ၢ်ကီးဝဲဒၣ်နီၤ အဝဲတဲဝဲဒၣ်နီၤ သးခးသံအီၤဝံၤလီၤန့ၣ်နီၤ အဝဲတဲပၠးဝဲဒၣ်ပၢၤကီၢ်န့ၣ်နီၤ အကၠိၣ်န့ၣ်နီၤ သးပာ်ဝဲဒၣ်လၢသးဖိမုၣ်အ closet ပူၤနီၤ အဝဲနီၤ ကဲထီၣ်စ့ၢ်ကီးတၢ်သူၣ်တမုာ်သးတမုာ် ကဲထီၣ်စ့ၢ်ကီးတၢ်သူၣ်ပျံၤသးဖုးလၢအဖိမုၣ်အဂီၢ်န့ၣ်နီၤ ဘၣ်မနုၤလဲၣ် နကလဲၤပာ်ဝဲဒၣ်ပှၤကၠိၣ်လၢ နခါပူၤန့ၣ်ဒီး ကဲတၢ်လီၤပျံၤလီၤဖုးလၢပှၤဖိသၣ်အဂီၢ်တခါက့နီၤ, ဒီးဖဲလၢနီၤ ပှၤသံကွၢ်ကဒီးနီၤ ပှၤ အဝဲဘၣ်တၢ်သမံသမိးလၢလီၢ်ခံခံဘျီတဘျီန့ၣ်နီၤ, ဒီးအဝဲအၢၣ်လီၤစ့ၢ်ကီးဝဲဒၣ်လၢနီၤ သးဝၤန့ၣ်နီၤ သးကျီတဲာ်ကွံာ်ဝဲဒၣ်နီၤ, သးကျီတဲာ်ဝဲဒၣ်အစုဒီးအခီၣ်နီၤ, သးကျီတဲာ်ဝဲဒၣ်အစုဒီးအခီၣ်နီၤ, လၢသးသူဝဲဒၣ်လၢကွါနီၤ, မ့ၢ်လၢအတဲဝဲဒၣ်နီၤ ခီဖျိလၢအဝဲန့ၣ်အနီၢ်ဒိၣ်သးပုၢ်နီၤ လၢထၢၣ်ပူၤတခြီအဃိန့ၣ်နီၤ သးကျီတဲာ်ကွံာ်ဝဲဒၣ်အစုအခီၣ်န့ၣ်လီၤနီၤ. ဒီးပှၤကညီဒီတဂၤနကပုၢ်န့ၣ်ထၢၣ်ပူၤတခြီဘၣ်ဒီး နကျီတဲာ်က့ၤစုခီၣ်နီၤ, အဃိန့ၣ်ဒုးဒီးအဝဲအံၤဘၣ်ဃးဒီးလၢ တၢ်ပိာ်မုၣ်တဂၤနီၤ အဝဲပာ်ဖျါထီၣ်ဝဲဘၣ်ဃးဒီးလၢ အတၢ်မၤသံဝဲဒၣ်အဝၤဖိသၣ်အဂ့ၢ်န့ၣ်လီၤနီၤ. ဒီးဖဲန့ၣ်နီၤ တၢ်သံကွၢ်ကဒီး တၢ်ကိးသံကွၢ်သမံသမိးကဒီးလၢအဒံၣ်ဖိနီၤ, အဝဲလၢအကစၢ်န့ၣ်ဒီး ပှၤသံကွၢ်နီၤ ပှၤသမံသမိးအီၤဝံၤလံနီၤ, တကတီၢ်န့ၣ်နီၤ အဝဲဒီး ပှၤသံကွၢ်သံကဒီးလၢအဖိနီၤ, ဒီး ဖဲလၢပှၤသံကွၢ်ဝဲဒၣ်အဖိဆၢကတီၢ်န့ၣ်နီၤ, ဒီးအဖိန့ၣ်တဲဝဲဒၣ်နီၤ, အဝၤန့ၣ်နီၤ အဝဲတၢ်မၤစၢၤဝဲဒၣ်အဒံၣ်ဖိသ့ၣ်တဖၣ်လၢဟံၣ်ဃီတၢ်ဖံးတၢ်မၤနီၤ, ဒီးဖဲလၢ တၢ်ပိာ်မုၣ်ပှၢ်န့ၣ်နီၤ အဝဲဟဲက့ၤဆၢကတီၢ်နီၤ အဝဲဒီး အဝၤန့ၣ်နီၤ တၢ်ဘၣ်ဂံာ်ဂူာ်အိၣ်ထီၣ် တၢ်တဲအါလိာ်သးအိၣ်ထီၣ်နီၤ, ဒီးအဝဲသ့ၣ်နီၤခံဂၤန့ၣ်ဒီး စးထီၣ်တဲအါလိာ်သးနီၤ, ဒီးအဖိတဲပၠးဝဲဒၣ်ပၢၤကီၢ်နီၤ, ဒီးအဝဲသ့ၣ်န့ၣ်ဒီး က့ၤနုာ်ဝဲဒၣ်လၢအဒကိပူၤနီၤ, က့ၤနုာ်ဝဲဒၣ်ဆူအကစၢ်ခါပူၤ, ဒီးအဝဲသ့ၣ်န့ၣ်ဒီးတၢ်တဲအါလိာ်သးန့ၣ်ဒီး ဆဲးအိၣ်ထီၣ်အသးန့ၣ်လီၤနီၤ, ဒီး ဖဲလၢနီၤ အဖိသ့ၣ်တဖၣ်န့ၣ်နီၤ ဖဲလၢ ပှၤနီၢ်ဒၢမူအခံနီၤ အဝဲသ့ၣ်တဲအါလိာ်သးဆၢကတီၢ်နီၤ, ဒီးအဖိန့ၣ်ဒီး အဖိနၢ်ဟူဝဲဒၣ်လၢကျိသီၣ်ဖးဒိၣ်ဝဲဒၣ်တထံၣ်ဘၣ်လီၤန့ၣ်နီၤ, အဖိန့ၣ်ဒီးလဲၤဃ့ၢ်နုာ်ဝဲဒၣ်ဆူအမိၢ်အဒၢးကိပူၤနီၤ, လဲၤဃ့ၢ်နုာ်ဝဲဒၣ်လၢအမိၢ်ဒၢးကိပူၤ, ဒီးဖဲန့ၣ်နီၤ အဖိန့ၣ်ထံၣ်ဝဲဒၣ်လၢ အဝၤတဂၤန့ၣ်နီၤ အဝဲ လီၤတီၢ်ကွံာ်ဝဲဒၣ်နီၤ, ဒီးဃ့ဝဲဒၣ်တၢ်မၤစၢၤလၢအဖိသၣ်နီၤ, အဖိသၣ်ဖိသ့ၣ်တဖၣ်လၢကကိးဝဲဒၣ်နဲဝါဝါနီၤ, အဝဲ တၢ်ကစီၣ်တဲဖျါထီၣ်ဝဲနီၤ ကကိးဝဲဒၣ်နဲဝါဝါ, ဘၣ်ဆၣ်ဒီးနီၤ အမိၢ်တဲအီၤလၢနီၤ တဘၣ်ကိးနဲဝါဝါတဂ့ၤ, ဒီးအမိၢ်မၢက့ၤ အမိၢ်မၢအဝဲသ့ၣ်က့ၤလၢအကစၢ်လီၢ်န့ၣ်လီၤနီၤ. အဝဲန့ၣ်ဒီး အဲၣ်ဒိးကိးနဲဝါဘၣ်ဆၣ်ဒီး ခီဖျိလၢအမိၢ်တဟ့ၣ်တၢ်ခွဲးတၢ်ယာ်လၢအဝဲသ့ၣ်ကကိးအဃိန့ၣ်နီၤ အဝဲသ့ၣ်န့ၣ်ဒီးမိၢ်မၢက့ၤလၢလီၢ် ဒီးကဘၣ်က့ၤဝဲဒၣ်န့ၣ်လီၤနီၤ. ဒီးတဲဝဲဒၣ်နီၤ ဖဲလၢဖးဖီမုၢ်အဆၢကတီၢ်န့ၣ်နီၤ အမိၢ်ကိးဂဲၤထၢၣ်က့ၤအဝဲသ့ၣ်နီၤ ဒီးအမိၢ်ဃ့အဝဲသ့ၣ်တၢ်မၤစၢၤလၢနီၤ ကထွံၣ်ဂ့ၤဝဲဒၣ်တၢ်သံကၠိၣ်တဂၤန့ၣ်နီၤ လီၤ န့ၣ်ဒီး ကတွံၢ်ဝဲဒၣ်တၢ်သံကၠိၣ်တဂၤ ဒ်သိးဒီးအဝဲသ့ၣ်န့ၣ်ဒီး ကလဲၤပာ်ဝဲဒၣ်လၢကါပူၤနီၤ. ဘၣ်ဆၣ်ဒီးနီၤ အဝဲသ့ၣ်န့ၣ်ဒီး ကျဲးစၢးဝဲတဘျုးဝီနီၤ ခီဖျိလၢ အဝၤတဂၤန့ၣ် အနီၢ်ဒိၣ်နီၢ်ထီနီၤ အဃၢအဃိန့ၣ်နီၤ အဝဲသ့ၣ်ကၠီၤဝဲတန့ၢ်ဘၣ်အဃိန့ၣ်နီၤ အဝဲသ့ၣ်န့ၣ်ဒီး တွံၢ်ဝဲတန့ၢ်ဘၣ်အဃိန့ၣ်နီၤ ဒီးအဝဲအံၤ ပှၤဖိသၣ်နီၤ အဝဲအဖိသ့ၣ်တဖၣ်န့ၣ် တဲပၠးပၢၤကီၢ်န့ၣ်လီၤနီၤ. ဒီးတဲစ့ၢ်ကီးဝဲဒၣ်နီၤ ဒီးလၢအသီတနံၤန့ၣ်နီၤ အဝဲ အဖိသ့ၣ်တဖၣ်န့ၣ်နီၤ ထံၣ်ဝဲဒၣ်လၢ အမိၢ်န့ၣ်ဟဲက့ၤလၢဟံၣ်နီၤ, အမိၢ်န့ၣ်ဟဲက့ၤလၢဟံၣ် ဟဲက့ၤကၠီၤဃုာ်ဝဲဒၣ်ဒီးတၢ်မၤပျီဝဲဒၣ်ဟံၣ်ဃီ ဒ်သိးဒီးကမၤပျီဝဲဒၣ်တၢ်သွံၣ်တၢ်စီၤသ့ၣ်တဖၣ်နီၤ, ကမၤပျီဝဲဒၣ်တၢ်သွံၣ်တၢ်စီၤ ဒီး အဝဲဟဲက့ၤကၠီၤဃုာ်ဝဲဒၣ်ဒီးကွၢ်နီၤ, လီၤန့ၣ်ဒီး အမိၢ်န့ၣ် ဃ့ဝဲဒၣ်အဖိတၢ်မၤစၢၤလၢ ကတွံၢ်ထီၣ်ဝဲဒၣ်နီၤ ပှၤသံကၠိၣ်တဂၤန့ၣ် ဒ်သိးဒီးအဝဲ ကဖျးလီၤဘျဲးဝဲနီၤ ကပုၢ်နုာ်ဝဲလၢက့ၤခီန့ၣ်လီၤနီၤ. ဒီးဖိသ့ၣ်တဖၣ်န့ၣ်နီၤ ဝဲန့ၣ်နီၤ နကဒုးကွၢ်လၢတၢ်သံကၠိၣ်သံစီၤနီၤ အဝဲန့ၣ်ဒီး မ့ၢ်တၢ်တခါလၢကဲထီၣ် တၢ်သူၣ်ပျံၤသးဖုး ကဲထီၣ်တၢ် တမုာ်သူၣ်မုာ်သး ကဲထီၣ်တၢ်သူၣ်ဘၣ်ဒိသးဘၣ်ဒိလၢဖိသၣ်အဂီၢ်နီၤ. အဃိနီၤ ဖိသၣ်နီၤ နမၤသံပှၤတဂၤလံ နပာ်လၢဒၢးလံတကးဘၣ်မဲာ်ညါ နကမၢကွၢ်ပၠးလၢအဝဲ အဝၤတဂၤန့ၣ် အကုာ်ကျီခဲလၢာ်န့ၣ်လီၤ. လၢဖိသၣ်အဂီၢ်န့ၣ်နီၤ အဝဲန့ၣ်ဒီးကဲ တၢ်လီၤသူၣ်ဘၣ်ဒိသးဘၣ်ဒိနီၤ အဝဲန့ၣ်ဒီးကဲ တၢ်တခါလၢ တလီၤမုာ်သူၣ်မုာ်သးလၢအဖိသၣ်အဂီၢ်နီၤ. အဝဲနီၤ ဘၣ်ဃးဒီးလၢ ပှၤသံကွၢ်သံဒိးဝဲဒၣ်အဖိဒီးအဖိတဲပၠးဝဲဒၣ်ပၢၤကီၢ်န့ၣ်လီၤနီၤ. ဒီး ဖဲလၢနီၤ ဖ ဖဲလၢမုၢ်သၢနံၤတနံၤန့ၣ်နီၤ, မုၢ်သၢနံၤတနံၤမုၢ်နၤခီန့ၣ်နီၤ, ဒီးအဝဲသ့ၣ်န့ၣ်နီၤ ဂဲၤဆၢထၢၣ်ကဒီးသီတဘျီနီၤ, အမၤစၢၤဝဲဒၣ်အမိၢ်နီၤ, ခီဖျိလၢအမိၢ်ဃ့အီၤတၢ်မၤစၢၤအဃိန့ၣ်နီၤ, အဝဲသ့ၣ်န့ၣ်ဒီး အပုၢ်နုာ်ဝဲဒၣ်နီၤ, ပှၤသံကၠိၣ်တဂၤန့ၣ်နီၤ လၢထၢၣ်ပူၤနီၤ, အဝဲ ပဖိသ့ၣ်တဖၣ်နီၤ, အဖိသ့ၣ်တဖၣ်တဲပၠးဝဲဒၣ်ပၢၤကီၢ်နီၤ, ကျဲးစၢးကဒီးဝဲပုၢ်နုာ်ကဒီးလၢကၠိပူၤန့ၣ်လီၤနီၤ, နခးသံပှၤကညီတဂၤလၢ Sunday လံနီၤ, တုၤလၢမုၢ်သၢနံၤလံနီၤ, အဝဲဒုးဘၣ်သ့ၣ်လၢကနၢအုၣ်နီၤ, တၢ်သွံၣ်တၢ်စီၤသ့ၣ်တဖၣ်န့ၣ်နီၤ, အဝဲလၢဖိသၣ်အဂီၢ်ဒုးကဲတၢ်လီၤ တမုာ်သူၣ်မုာ်သး ကဲထီၣ်တၢ်လီၤသူၣ်ပျံၤသးဖုးနီၤ, ခီဖျိလၢအမိၢ်အဃိန့ၣ်နီၤ, အဝဲသ့ၣ်တဖၣ်န့ၣ်ဒီးဘၣ်မၤဝဲဒၣ်န့ၣ်လီၤနီၤ. ဒီးအဖိတဂၤကျါန့ၣ်နီၤ တဲစ့ၢ်ကီးဝဲဒၣ်နီၤ, တဲဒၣ်သးထံၣ်ဝဲဒၣ်နီၤ, အပၢ် အဝဲန့ၣ် ဘၣ်ဃးတၢ်မုၣ်ပှၢ်တဂၤန့ၣ် အဝၤန့ၣ်နီၤ, တဲဝဲဒၣ်အခီၣ်ဒ့န့ၣ်နီၤ ဘၣ်တၢ်ကျီၢ်တဲာ်ကွံာ်အီၤနီၤ, လီၤန့ၣ်နီၤ ဘၣ်တၢ်ဘိၣ်ဘံၣ်ထီၣ် ဘၣ်တၢ်ပာ်အီၤလၢ plastic bag ပူၤနီၤ လၢကီၢ်တဒၢပူၤနီၤ, အဝဲ အဖိတဂၤတဲပၠးဝဲဒၣ်ပၢၤကီၢ်လၢပှၤသံကွၢ်သမံသမိးအီၤဆၢကတီၢ်န့ၣ်လီၤ. ဒီးအမိၢ်န့ၣ်နီၤ မၢစ့ၢ်ကီးဝဲဒၣ်အဖိသ့ၣ်တဖၣ်လၢ ကဟံးထီၣ်ဝဲဒၣ်တဲာ်နီၤ ဒီးပှၤသံကၠိၣ်အတဲာ်န့ၣ်နီၤ ကလဲၤပာ်ဝဲဒၣ်လၢကါပူၤနီၤ အဝဲဖိသ့ၣ်တဖၣ်တဲပၠးကလံၤနီၤ အမိၢ်န့ၣ်နီၤ အိၣ်ဒီးတၢ်ရဲၣ်တၢ်ကျဲၤလၢနီၤ အဝဲကလဲၤ ကၠီၤဝဲဒၣ်ပှၤသံကၠိၣ်န့ၣ်လၢတၢ်လီၢ် လၢအကၠီၤကၠိဒီးအဝဲသ့ၣ်အိၣ်တတီၤနီၤ ဒ်သိးဒီးအဝဲကဒွဲၣ်အူအီၣ်ကွံာ်ဝဲတၢ်သံကၠိၣ်န့ၣ်လီၤ. ဘၣ်ဆၣ်ဒီးနီၤ အဝဲသ့ၣ်န့ၣ်ဒီးကျဲးစၢးဝဲနီၤ ခီဖျိလၢတဲဝဲဒၣ်နီၤ ခီဖျိလၢပှၤသံကၠိၣ်တဂၤန့ၣ် အနီၢ်ဃၢတလၢအဃိန့ၣ်နီၤ အဝဲသ့ၣ်န့ၣ်ဒီးမၤဝဲတန့ၢ်ဘၣ်နီၤ အဝဲသ့ၣ်န့ၣ်ကၠီၤဝဲတန့ၢ်ဘၣ်အဃိန့ၣ်နီၤ အမိၢ်တီၢ်ဝဲလၢကဒွဲၣ်အူအီၣ်န့ၣ်နီၤ ဒွဲၣ်အူအီၣ်တသ့ဘၣ်နီၤ ဒီးအဖိသ့ၣ်တဖၣ်န့ၣ်နီၤ တဲစ့ၢ်ကီးဒၣ်နီၤ အတဲဝဲဒၣ်နီၤ လၢအမိၢ်ဒီး အဝၤန့ၣ်နီၤ အဝဲသ့ၣ်န့ၣ်ဒီး တၢ်တဲအါလိာ်သးနီၤ တၢ်တဲအါလိာ်သး ဘၣ်ဆၣ်ဒီးနီၤ အဝဲသ့ၣ်တထံၣ်ဝဲဒၣ်လၢတၢ်စုဆူၣ်ခီၣ်တကးနီၤ လၢတၢ်အ့ၣ်လိာ်ဆိးက့လိာ်တၢ် ဝးစုဝးခီၣ်လိာ်သးနီၤ တအိၣ်ဘၣ်နီၤ ဘၣ်ဆၣ်ဒီးနီၤ အဝဲသ့ၣ်န့ၣ်ဒီး ဖဲတဲအါလိာ်သးဆၢကတီၢ်န့ၣ်နီၤ အမိၢ်အဝၤန့ၣ်နီၤ အဝဲ ကတဲာ်ကတီၤဝဲအတၢ်ဖိတၢ်လံၤဒ်သိးဒီး ကဟးလီၤဝဲဒၣ်န့ၣ်လီၤ. အဝဲအံၤ မ့ၢ်တၢ်တခါလၢ အဝဲအဖိတဲပၠးဝဲဒၣ် ဘၣ်ဃးဒီး တၢ်လၢ ပှၤတဂၤအံၤ အမိၢ်အဝၤတချုးလၢသံနီၤ လၢအဝဲသ့ၣ်ခံဂၤတၢ်ဘၣ်ဂံာ်ဂူာ်တၢ်တဲအါလိာ်သးဆၢကတီၢ်အိၣ်ထီၣ်ဝဲဒၣ်န့ၣ်လီၤ. ဒီး တဲစ့ၢ်ကီးဝဲဒၣ်နီၤ အဝဲ ဒီးအဖိသ့ၣ်တဖၣ်န့ၣ်နီၤ တဲဒၣ်နီၤ သးတထံၣ်ဝဲဒၣ်လၢသးမိၢ်န့ၣ်ဒီး အကျိတအိၣ်နီတဘျီဘၣ် လၢတၢ်တနံၤန့ၣ်နီၤ ဘၣ်ဆၣ်ဒီးနီၤ အမိၢ်န့ၣ်ထီဘိန့ၣ်ဒီး အဝံဒၣ်ကျိလၢအထၢၣ်ပူၤနီၤ မ့တမ့ၢ်အပာ်ဒၣ်လၢအကါပူၤထီဘိန့ၣ်လီၤ. အကဲတၢ်မုၣ်ပှၤတဂၤန့ၣ်နီၤ အဝဲ ကမ့ၢ်ပှၤတဂၤလၢ အမၤကၤအီၣ်တၢ်မူၤတၢ်ဘှီးနီၤ ဘၣ်မနုၤလဲၣ် အဝဲ အဃုထီၣ်န့ၢ်ကျဲနီၤ ဒ်သိးဒီး ကမၤသံတၢ်ဝၤန့ၣ်လီၤ. ဒီး ဖဲလၢနီၤ ပၢၤကီၢ်သ့ၣ်တဖၣ်န့ၣ်နီၤ ဃုကွၢ်ဝဲဒၣ် အမိၢ်အဖးမဲာ်နီၤ အတၢ်အိၣ်တၢ်ဆိးလီၢ်န့ၣ်နီၤ အထံၣ်ဝဲဒၣ်လၢကွါတဘ့ၣ် ဒီးဃဲၤ ဒီး သ့ၣ်နီၣ်တီၢ်အဂီၤဂီၤတကျီနီၤ လၢအမိၢ်လီၢ်မံခါလါန့ၣ်လီၤ. အဝဲအံၤနီၤ အိၣ်တၢ်လၢအကူၣ်ထီၣ်ဖးလီၤဝဲနီၤ တမ့ၢ်လၢ ကကူၣ်ထီၣ်ဝဲ တၢ်ဝဲနီၤ အဝဲအမိၢ်န့ၣ်ကူၣ်ထီၣ်ဖးလီၤဝဲဖးယံာ်လံနီၤ မ့ၢ်ခီဖျိလၢ အဲၣ်ဒိးလီၢ်ကီဝၤသီတဂၤအဃိ မၤသံက့ၤအဝၤ ခံဂၤတဂၤ ပတသ့ၣ်ညါဘၣ်နီၤ အဝဲအီၤဒုး အဝဲမ့ၢ်တၢ်တခါလၢပၢၤကီၢ်ပာ်ဖျါထီၣ်ဝဲ ဘၣ်ဃးဒီးလၢအမိၢ်အလီၢ်မံခါလါ တၢ်ထံၣ်န့ၢ်ဝဲဒၣ်ကွါဃဲၤဒီး သ့ၣ်နီၣ်တီၢ်န့ၣ်လီၤ. ဒီးအဝဲအံၤနီၤ တၢ်မၤသံဝဲဒၣ်အဝၤန့ၣ်နီၤ အဝဲတမ့ၢ်ဒၣ်လၢ ခီဖျိလၢတၢ်အ့ၣ်လိာ်ဆိးက့လိာ်နီၤ ဒီးတၢ်စုတပျၢ်ခီၣ်တပျၢ်တမ့ၢ်ဘၣ်နီၤ အဝဲမ့ၢ်တၢ်တခါလၢ တၢ်မုၣ်ပှၢ်တဂၤန့ၣ်နီၤ အဝဲအိၣ်ဒီးတၢ်ကူၣ်ထီၣ်ဖးလီၤနီၤ အိၣ်ဒီးတၢ်ရဲၣ်တၢ်ကျဲၤ ဘၣ်မနုၤလဲၣ်နီၤ ပလံၤပၢၤကီၢ်သ့ၣ်တဖၣ်န့ၣ် အဝဲသ့ၣ်ထံၣ်န့ၢ်ဝဲဒၣ်နီၤ တၢ်မၤနီၣ်မၤဃါလၢ တၢ် တချုးကမၤသံဝဲဒၣ်န့ၣ်နီၤ တၢ်လၢအမၤနီၣ်မၤဃါဝဲတၢ်လၢ အကပာ်ဒ့ၣ်ပာ်မၢ်ဝဲလၢ အဝၤတဂၤအံၤလိၤ ခီဖျိလၢအဝဲန့ၣ်ဒီး ကမ့ၢ်ပှၤတဂၤလၢ ကလဲၤပာ်ဝဲဒၣ်လၢအကးအူန့ၣ် ကသံမူၤဘှီးမ့ၢ်ဂ့ၤ ကလဲၤပာ်ဝဲဒၣ်လၢကျိမ့ၢ်ဂ့ၤနီၤ အဝဲန့ၣ်ဒီးအိၣ်ဒီးတၢ်ကူၣ်ထီၣ်ဖးလီၤနီၤ တၢ်မၤနီၣ်မၤဃါသ့ၣ်တဖၣ်န့ၣ် အိၣ်ဝဲဒၣ်နီၤ ပလံာ်ပာ်ဖျါထီၣ်ဝဲနီၤ ဒီး ပမ့ၢ်ကွၢ်ကဒါက့ၤနီၤ အဝဲအံၤ တၢ်မုၢ်ပှၢ်တဂၤန့ၣ်နီၤ အဝဲမၤသံဒၣ်အဝၤန့ၣ်နီၤ တမ့ၢ်လၢ တၢ်ကဲထီၣ်သးသတူၢ်ကလာ်ဒီးတၢ်တလံၤတပျၢ်ယဲန့ၣ်မ့ၢ်ဘၣ်နီၤ အဝဲအိၣ်ခီဖျိလၢအတၢ်ကူၣ်ထီၣ်ဖးလီၤနီၤ ဒီးတၢ်လၢ အအဲၣ်ဒိးမၤဟးဂီၤကွံာ်ဝဲနီၤ ဘၣ်မနုၤလဲၣ် တၢ်မုၢ်ပှၢ်တဂၤန့ၣ်နီၤ အဝဲန့ၣ်ဒီးအမ့ၢ်စ့ၢ်ကီးနီၤ ပှၤတဂၤလၢနီၤ အဝဲ ယဆိကမိၣ်နီၤ ယၤတၢ်ဆိကမိၣ်ကမ့ၢ်ပှၤတဂၤလၢအမၤကၤအီၣ်တၢ်မူၤတၢ်ဘှီးက့နီၤ ဘၣ်မနုၤလဲၣ်နီၤ အဝဲန့ၣ်အိၣ်ဒီး အိၣ်ဝဲဒၣ်ဒီး တၢ်မူၤတၢ်ဘှီးနီၤ drug မ့ၢ်ဂ့ၤနီၤ ကျိသ့ၣ်တဖၣ်နီၤ အဝဲအံၤ မ့ၢ်ဒၣ်တၢ်ကစီၣ်တခါလၢအဝဲပာ်ဖျါထီၣ်ဝဲဒၣ်န့ၣ်လီၤနီၤ. ဒီးတဲစ့ၢ်ကီးဝဲဒၣ်နီၤ ပၢၤကီၢ်သ့ၣ်တဖၣ်န့ၣ်နီၤ ဃုကွၢ်က့ၤဝဲဒၣ်နီၤ တၢ်မုၢ်ပှၢ်တဂၤအံၤအဝၤအလိၤ လၢအက့ၢ်အဂီၤလိၤဆၢကတီၢ် ဖဲလၢအဝဲသ့ၣ်မၤကွၢ်ဝဲဒၣ်ဆၢကတီၢ်န့ၣ်နီၤ ဒီးအဝဲထံၣ်ဝဲဒၣ်နီၤ ကျိချံ ပှၤခးကျိချံအလီၢ်န့ၣ်နီၤ အဝဲဘၣ်ဝဲဒၣ်လၢ အစုထွဲနီၤ ဘျီဒီးအလဲၤနုာ်ဝဲဒၣ်လၢသးနါပှၢ်လီၤဒီး ဘၣ်ဝဲဒၣ်လၢကျိဃံန့ၣ်လီၤနီၤ လၢအဝဲန့ၣ်အဃိနီၤ အဝဲအဝၤန့ၣ်ဒီးသံဝဲဒၣ်န့ၣ်လီၤနီၤ ဒီးအဝဲဘၣ်မနုၤလဲၣ်နီၤ လၢအဝၤအတၢ်သံန့ၣ်နီၤ ဖဲလၢနီၤ ဖဲလၢအဝၤသံနီၤ ဖဲလၢအဝၤအမိၢ်ပှၢ်လိၤန့ၣ်နီၤ အဝဲန့ၣ်ဒီးအခီၣ်န့ၣ်ဒီးဘၣ်တၢ်ဒီတဲကွံာ်အီၤနီၤ ဒီးအစုဒ့စ့ၢ်ကီး အစုဒ့ အဝဲ အစုဒ့အစ့ၣ်တခီန့ၣ်စ့ၢ်ကီး ဘၣ်တၢ်ဒီတဲကွံာ်အီၤစ့ၢ်ကီးန့ၣ်လီၤနီၤ ဘၣ်မနုၤလဲၣ်နီၤ အဝဲန့ၣ်ဒီးကဒီတဲကွံာ်ဝဲဒၣ်အစုအခီၣ်နီၤ ကပူၤန့ၢ်ဝဲဒၣ်လၢတဲပူၤနီၤ ဒ်သိးဒီးကပာ် ကဟံးဒီးကပာ်ဝဲလၢကါပူၤဒီးကလဲၤဒွဲၣ်ဝဲဒၣ်န့ၣ်လီၤနီၤ အဝဲအံၤမ့ၢ်တၢ်တခါလၢနီၤ အဲၣ်ဒိးပာ်ဖျါပၠးသုန့ၣ်တၢ်ကစီၣ်နီၤ ဘၣ်ဃးဒီးလၢတၢ်မုၢ်ပှၢ်တဂၤအံၤနီၤ အဝဲအတၢ်ကူၣ်ထီၣ်ဖးလီၤနီၤ လၢအဝၤဖိသၣ်ဖီခိၣ်နီၤ အခီၣ်ထံးန့ၣ်နီၤ အဝဲတဲဝဲဒၣ်လၢ အဝဲဒီးအဖိန့ၣ်နီၤ လၢအဝၤမၤဒၢၣ်အီၤ ဘၣ်ဆၣ်ဒီးနီၤ တုၤလၢပလံးမၤကွၢ်ဝဲဒၣ်တၢ်ခဲလၢာ်ခဲဆ့န့ၣ်နီၤ အဝဲမ့ၢ်ဒၣ်တၢ်မုၢ်ပှၢ်တဂၤအတၢ်ကူၣ်ထီၣ်ဖးလီၤလၢအဝၤဖီခိၣ်နီၤ အဲၣ်ဒိးမၤသံဝဲဒၣ်အဝၤနီၤ ပှၤသံကွၢ်လၢအဖိဆၢကတီၢ်န့ၣ်နီၤ အဖိန့ၣ်ဒီးတတဲဝဲဒၣ်လၢ တၢ်မုၢ်ပှၢ်အဝၤန့ၣ်နီၤ ကမၤဒၢၣ်အီၤ တတဲဝဲဒၣ်နီတမံၤနီၤ တဲဝဲဒၣ်လၢအတၢ်မၤစၢၤဝဲဒၣ်ဟီနီၤ ဘၣ်ဆၣ်ဒီးနီၤ အဝဲအံၤဒုးနီၤ မ့ၢ်တၢ်တခါလၢနီၤ ပ အဝဲနီၢ်ဒီမိၢ်ဝၤနီၤ တၢ်အ့ၣ်လိာ်ဆိးက့လၢမိၢ်သနာ်က့နီၤ တုၤဒၣ်လဲာ်ကမၤသံမၤသံမၤဝီလိာ်သးနီၤ ဒီးမၤသံမၤဝီဝံၤနီၤ ဒီတဲကွံာ်စုခီၣ်နီၤ အဝဲအံၤဒုးမ့ၢ်စ့ၢ်ကီးတၢ်တခါလၢ ကဲထီၣ်စ့ၢ်ကီးတၢ်တလီၤမုာ်သူၣ်မုာ်သးနီၤ ပအိၣ်လၢမူလၢဟီၣ်ခိၣ်တဘ့ၣ်အချၢန့ၣ်နီၤ ပအိၣ်မူက့ၤဒီးပထံၣ်ဘၣ်တၢ်အါနီၤ ပနၢ်ဟူဘၣ်တၢ်အါနီၤ အဝဲအံၤ မ့ၢ်တၢ်တခါလၢ အကဲထီၣ်သးနီၢ်နီၢ်ကီၢ်ကီၢ်နီၤ ကဲထီၣ်သးလၢအပူၤကွံာ်စှၤသီနီၤ ဒီးတၢ်ကစီၣ်န့ၣ်ဒီးပာ်ဖျါထီၣ်ဝဲတနံၤညါအံၤနီၤ ဒီးယဟံးန့ၢ်အီၤဒီး ယအဲၣ်ဒိးနီၤဟ့ၣ်ခီစ့ၢ်ကီးသုနီၤ ဘၣ်မနုၤလဲၣ် ပဝဲတနီၤကျါပကအိၣ်ဒီးဟံၣ်ဒီးဃီနီၤ တၢ်ဘၣ်ဂုာ်ဂုာ်ပအိၣ်နီၤ ဘၣ်ဆၣ်ဒီး တၢ်ဘၣ်ဂုာ်ဂုာ်ပအိၣ်ဒၣ်တုၤဒၣ်လဲာ်လၢ ပကမၤသံလိာ်သးနီၤ ပမၤသံဝံၤပကျီတဲာ်လိာ်သးစုခီၣ်နီၤ တၢ်သ့ၣ်တဖၣ်န့ၣ်အီၤဒုးဒီး တဆိကမိၣ်ဒုးတအိၣ်ထီၣ်ဘၣ်နီၤ ပဝဲပှၤကညီဖိကျါန့ၣ်ဒီး မ့ၢ်ကအိၣ်တအိၣ် မ့ၢ်လၢယၤယကထံၣ်ဘၣ်အီၤဒုးဒီး ယတထံၣ်ဘၣ်ဘၣ်နီၤ အဃိန့ၣ်နီၤ အဲၣ်ဒိးတဲဘၣ်သုနီၤ တၢ်ကစီၣ်ဝဲန့ၣ်ဒီး မ့ၢ်ကနၣ်န့ၣ်ဒီး တမ့ၢ်တၢ်လၢအလီၤမုာ်သူၣ်မုာ်သးဘၣ်နီၤ မ့ၢ်စ့ၢ်ကီးတၢ်တခါလၢလီၤသူၣ်ဘၣ်ဒိသးဘၣ်ဒိနီၤ အကဲစ့ၢ်ကီးတၢ်တခါလၢ ကဲထီၣ်တၢ်လီၤ သူၣ်အ့န့သးအ့န့စ့ၢ်ကီးနီၤ လၢ အိၣ်ဝဲနီၤ ပှၤလၢပိာ်မုၣ်တဂၤဖီခိၣ်နီၤ ခီဖျိလၢအဝၤနီၤ အဲၣ်ဒိးကူၣ်သံဝဲဝၤနီၤ ဃုန့ၢ်ဝဲတၢ်ကမၣ်နီၤ မၤသံဝဲဝၤ တကးဘၣ်ဝဲညါနီၤ မၢစ့ၢ်ကီးအဖိလၢကမၤစၢၤအီၤလၢတၢ်သံကၠိၣ်နီၤ ဒုးထံၣ်စ့ၢ်ကီးအဖိသ့ၣ်တဖၣ်လၢတၢ်ဆူၣ်မဲာ်ကဲမဲာ်နီၤ အဝဲကဲထီၣ်စ့ၢ်ကီးတၢ်တခါလၢ လီၤ သးဘၣ်ဒိ တဲတသ့လၢၤဘၣ်နီၤ အဝဲတၢ်တခါလၢ မ့ၢ်တၢ်တခါလၢ မိၢ်တဂၤန့ၣ်ဒီး အဝဲအတၢ်အိၣ်မူန့ၣ်ဒီး နကသ့ၣ်ညါလီၤနီၤ ဖိန့ၣ်ဒီး တုၤဒၣ်လဲာ်လၢဒုးထံၣ်ဝဲလၢပှၤသံ, ပှၤသံတကးဘၣ် ဒုးထံၣ်ဝဲလၢကျီတဲာ်ဝဲစုခီၣ်နီၤ. ဖိသ့ၣ်တဖၣ်န့ၣ် အသးကတူၢ်ဘၣ်ဒ်လဲၣ်နီၤ, ဘၣ်သ့ၣ်သ့ၣ်လီၢ်ခံလီၢ်လၤဖိသ့ၣ်တဖၣ်န့ၣ်ဒီး ကကဲထီၣ်စ့ၢ်ကီးလၢ ခိၣ်နူာ်တၢ်ဘၣ်ဒိဘၣ်ထံးကအိၣ်ထီၣ်ဖုသ့သ့နီၤ. ဘၣ်မနုၤလဲၣ် တၢ်လၢတကြၢးထံၣ်ဘၣ်န့ၣ်နီၤ အဝဲသ့ၣ်ထံၣ်ဘၣ်ဝဲနီၤ. အဃိန့ၣ်ဒုးဒီး တၢ်ကစီၣ်လၢတနံၤညါန့ၣ်ဒီး ကမ့ၢ်ဒၣ်ပှဲၤပှဲၤလီၤ ဘၣ်သ့ၣ်ကထီၣ်ဖုသ့သ့နီၤ. ဘၣ်မနုၤလဲၣ် အဲၣ်ဒိးတဲပၠးသု ဒီးဒ်တၢ်ကစီၣ်ကွဲးဝဲအသိးနီၤ ပအဲၣ်ဒိးတဲပၠးသုစ့ၢ်ကီးလၢလၢပှဲၤပှဲၤနီၤ. ဘၣ်ဃးဒီးလၢတၢ်မုၣ်ပှၢ်တဂၤအဂ့ၢ်နီၤ အဝဲ မၤသံကွံာ်အဝၤ ခးသံကွံာ်အဝၤဝံၤ ကျီတဲာ်ဝဲအစုအခီၣ်နီၤ ပုၢ်န့ၢ်ဝဲလၢတဲပူၤနီၤ. အဝဲအံၤမ့ၢ်စ့ၢ်ကီးတၢ်တခါလၢ တၢ်ကစီၣ်တခါလၢတလီၤမုာ်သူၣ်မုာ်သးဘၣ်န့ၣ်လီၤ. အဝဲအံၤတၢ်ကစီၣ်တနံၤညါကမ့ၢ်ဒၣ်ပှဲၤပှဲၤလီၤ. အဃိန့ၣ် အဲၣ်ဒိးဆၢဂ့ၤဆၢဝါဘၣ်က့ၤသုလၢ ဒီပုၢ်ဝဲၢ်ပှၤကွၢ်တၢ်ဖိတဂၤဒီးကိးဒံနီၢ်ဒဲးနီၤ. အဝဲတၢ်ကစီၣ်ဒုးတမ့ၢ်တၢ်ကစီၣ်လၢအမုာ်ဘၣ်နီၤ, ဘၣ်ဆၣ်ဒီးအဲၣ်ဒိးဒုးနၢ်ဟူသု အဲၣ်ဒိးတဲပၠးသုတၢ်လၢအမၤသးလၢဟီၣ်ခိၣ်တဘ့ၣ်အချၢနီၤ. အဃိန့ၣ်ဒုးဒီး စံးဘျုးဘၣ်က့ၤသုတဂၤဒီးကိးဒံနီၢ်ဒဲးနီၤ လၢသုကနၣ်ဘၣ်အဝဲဒၣ်ကီၢ်ဟံၣ်ဖိဃီဖိတၢ်ကစီၣ်န့ၣ်လီၤ. လီၢ်ခံကတၢၢ်န့ၣ်နီၤ အဲၣ်ဒိးဆၢဂ့ၤဆၢဝါဘၣ်က့ၤသုလၢ သုကမၤန့ၢ်အီၣ်ကဲ သုကပူၤဒုၣ်ပူၤဒါ သုကပှဲၤဒီးတၢ်အိၣ်ဆူၣ်အိၣ်ချ့တၢ်ဂံၢ်တၢ်ဘါနီၤ. လီၢ်ခံကတၢၢ်န့ၣ်နီၤ ကစၢ်ယွၤကဆိၣ်ဂ့ၤက့ၤသုတဂၤဒီးကိးဒံနီၢ်ဂၤဒဲးန့ၣ်လီၤ. တၢ်ဘျုး.